သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်နီၤ. ဒီးတုၤပသးလဲၤဆူ 70 အဘျဲၣ်န့ၣ် စးထီၣ်ဝဲလံသးပ့ၤနီၣ်ဒၣ်. အဃိန့ၣ် ယသးခုစံးဘျုးဘၣ်သရၣ်ယိၤၡံအလံ အဝဲနီၢ်ကစၢ်ဒၣ်ဝဲ လၢ ဒုးသ့ၣ်နီၣ်ယၤကိးနွံဒဲးလီၤ တချုးဒံးလၢယကဟဲဝံၤ ဘၣ်ယိၣ်ယကသးပ့ၤနီၣ်သး ဒီးအဲၣ်ဒိးမၤကွၢ်ယၤသ့ၣ်ညါဘၣ်ယၤ ယတဲတဘၣ်ဘၣ်နီၤ, ကစၢ်ယွၤကလုၢ်ကထါန့ၣ် ယတဲဘၣ်လၢဖိသၣ်အကျိာ်လၢတၢ်ပူၤတ့ၢ်လီၤ. နာ်က့ယနာ်လၢကဲဘျုးဝဲလီၤဖိနာ်က့က့, ယတဲတဟးတဲဆိဝဲ ယတဲလၢ လံာ်စီဆှံပူၤလီၤဒီး အဃိန့ၣ် မုၢ်တဂီၤညါအံၤ ဒ်ယဃုထၢဝဲဒၣ်လံာ်စီဆှံမး, ဖဲမၤတၢ်အဆၢဒိၣ် 9 အဆၢဖိ 15 နီၤ, မၤတၢ်အဆၢဒိၣ် 9 အဆၢဖိ 15, ဒီးကစၢ်စံးဘၣ်အီၤ, လဲၤတက့ၢ်. အဂ့ၢ်ဒ်အံၤ, အဝဲဒၣ်န့ၣ်မ့ၢ်တၢ်ဃုထၢအသပၢၤလၢယဂီၢ်, ဒ်သိးကစိာ်ယမံၤဆူပှၤကလုာ်တဖၣ်, ဒီးစီၤပၤတဖၣ်, ဒီးပှၤအံၣ်စရ့လးဖိတဖၣ်အမဲာ်ညါလီၤ. ဒီးလၢလံာ်စီဆှံအကျါန့ၣ် ယဃုထၢဒီးဝဲအတၢ်ဂ့ၢ်မိၢ်ပှၢ်န့ၣ် တၢ်ဃုထၢအသပၢၤ, တၢ်ဃုထၢအသပၢၤ, ယကမၤန့ၢ်လၢဖါတံၢ်မ့ၢ်ထံၣ်မး, အဝဲဒၣ်န့ၣ် သးလၢ ပယီၤကျိာ်ဝဲန့ၣ် တမန်တော် အခန်းကြီး 9 အခန်းငယ် 15, သခင်ဘုရားကလည်း၊ ထိုသူကား တပါးအမျိုးသားတို့နှင့် ရှင်ဘုရင်ထံသို့၎င်း၊ ဣသရေလအမျိုးသားတို့၌ရှိရာသို့၊ ငါ၏နာမကို ပို့ဆောင်စေခြင်းငှာ ငါရွေးကောက်သောတန်ဆာဖြစ်၏။ ငါရွေးကောက်သောတန်ဆာဖြစ်၏။ တၢ်ဃုထၢအသပၢၤလၢပယီၤကျိာ်န့ၣ် ငါရွေးကောက် တန်ဆာ, တန်ဆာဖြစ်၏။ လၢကီၢ်လၤဝါကျိာ် ယဘၣ်ယဖးတုၤလီၤမၤကဲလၢၤဘၣ်. ပှၤကီၢ်လၤဝါကျိာ်န့ၣ် ယလဲၤမၤတၢ်ဒီးအဖုကြ့ၢ်န့ၣ် အမၤနၢ်ပၢၢ်ယၤ ယတဲကီၢ်လၤဝါကျိာ်, မ့ၢ်ယမ့ၢ်တဲန့ၣ် နၢ်ပၢၢ်နီတကျိာ် ယသးဟးဂီၤဝဲ. အဃိန့ၣ် နာ်က့ယလဲၤမၤလိလၢဖံရူၣ်န့ၣ် ဖံရူၣ်နၢ်ပၢၢ်ပှၤ, နၢ်ပၢၢ်ယကီၢ်လၤဝါကျိာ်ဂ့ၤက့ၤလီၤ. အိၣ်သူၣ်ဆူၣ်သးဂဲၤလၢကိးမၤလိဘၣ်လၢမုၢ်သၢနံၤန့ၣ်လၢ ဘၣ်ဃးလၢအကၠီကယိၤသးသ့ၣ် အဒီပုၢ်ဝဲၢ်သ့ၣ်အိၣ်ပှံၤဂၤပှံၤဂၤန့ၣ်မး မ့ၢ်တၢ်ဖဲန့ၣ် တၢ်ဃုထၢအသပၢၤ မ့ၢ်လၢကီၢ်လၤဝါကျိာ်န့ၣ် ဖဲ Acts chapter 9 verse 15 ယမၤတထံၣ်ဖိလီၤ. I will show him how much he suffered for my name. အဝဲဒၣ်န့ၣ် ကမ့ၢ်ဝဲဒၣ် This man is my chosen instrument. ပှၤတဂၤမ့ၢ်တၢ်ဃုထၢ, ပတဲန့ၣ်တၢ်သပၢၤ လၢနခီတစၢ်, တစၢ် ဒ်သိးသိးလီၤ ပကတဲလၢတဂၤဒၣ်ကျိာ်ဒၣ်ဝဲန့ၣ်လီၤမး. ယလူၤဃုဖးညါ, ယဃုဖးနာ်က့က့ ဒ်သိးလိာ်သးလီၤ မ့ၢ်လီၤမး. အဃိန့ၣ် ယနာ်လၢကကဲဘျုးဝဲလၢသုဝဲကိးဂၤဒဲးန့ၣ်လီၤမး. တၢ်ဃုထၢအသပၢၤလၢယဂီၢ်မး လံာ်စီဆှံဖဲန့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်တဲဒၣ်ဒီး ပှဲၤအဖျၢၣ်ဒိၣ်ဒိၣ်နာ်က့ဃုဂ့ၤတဘၣ်, အဃိသတးဒီးဝံသးစူၤဘၣ်ဖံးတကဲမး, တၢ်တမ့ၢ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်တဲဒၣ်ဒီး ကစၢ်ယွၤကတိၤတၢ်ဒီးစီၤအနၤနံန့ၣ်လီၤ. စီၤအနၤနံန့ၣ်မ့ၢ်ဝဲကစၢ်ယွၤအဝံ, တၢ်လၢကမၤအသးန့ၣ် အဝဲထံၣ်စိဘၣ်စၢၤ, လၢခံလၢညါန့ၣ် ကိးဝဲလၢစ့ၢ်ကီးပှၤထံၣ်တၢ်လီၤ. တၢ်မၤအသးဖဲစီၤစီလူးမး, ဒီးစီၤစီလူးမ့ၢ်ပှၤတဂၤလၢကတိၤမၤဖျါ တၢ်ပျံၤတၢ်ဖုးဘၣ်ဃးဒီး ကလဲၤမၤသံဝဲဒၣ်ပှၤလၢအစူၢ်က့ၤနာ်က့ၤခရံာ်ဒ်သိးနၤယၤတဖၣ်ညါလီၤ. ဒီးဖီၣ်စုဝဲမ့ၢ်ဝံၤဒီးကဆှၢဝဲဆူ ကီၢ်ဝ့ၢ်ယရူၤၡလ့ၣ်န့ၣ်လီၤမး. ဒီးအဝဲဃ့တၢ်ပျဲ အိၣ်လၢဝ့ၢ်ယရူၤၡလ့ၣ်ဒီးဃ့တၢ်ပျဲလၢ ပှၤလုၢ်တၢ်ဒိၣ်တဖၣ်အအိၣ်, ဒီးလၢစုပူၤဘျီၣ်တဖၣ်အအိၣ်ဒီး လဲၤတဲန့ၢ်ဝဲဒၣ် ယကလဲၤဆူဒၤမ့းစ့း, ဒီးယကလဲၤဃုပှၤခရံာ်ဖိမး, ပှၤခရံာ်ဖိလၢအသံ, ပှၤခရံာ်ဖိန့ၣ် ဖဲစိၤမုၢ်နံၤပှၤသးဟ့အီၤဂ့ၤမး, အဝဲနာ်က့မ့ၢ်ပှၤလၢအသးဟ့ပှၤခရံာ်ဖိ, ပိာ်မုၣ်မ့ၢ်တကံၢ်, ပိာ်ခွါမ့ၢ်တကံၢ်, သးပှၢ်တကံၢ်, ဖီၣ်ဝဲခဲလၢာ်ခဲဆ့, စုဃာ်ဝဲဝံၤဒီးကဲက့ၤဆၢဝဲဆူဝ့ၢ်ယရူၤၡလ့ၣ်န့ၣ်လီၤ. တၢ်စံးဝဲဒ်အဝဲန့ၢ်ဘၣ်တၢ်ပျဲအသိးန့ၣ် ကမၤဝဲလဲၤတပူၤလီၤသ့နီၤ, တမ့ၢ်အဝဲမၤဖဲအသးလီၤ. ဃ့ဝဲလံာ်တၢ်ပျဲန့ၣ်တဘျီဃီန့ၣ် အဝဲလဲၤလီၤဆူဒၤမ့းစ့းန့ၣ်လီၤ. ယကွၢ်ဖျါလၢဝဲတခါန့ၣ်, လၢဝ့ၢ်အီၤမ့ၢ်မ့ၢ်စ့ၢ်ကီး ဒၤမ့းစ့းလၢခီၣ်ထံးတတီၤန့ၣ်, လၢဒၤမ့းစ့း လဲၤ, အဝဲလဲၤဝဲဒၣ် လၢကျဲအဖၢမုၢ်န့ၣ် တတုၤဒံးဒၤမ့းစ့းဒံးဘၣ်နီၤ, လၢတၢ်ကပီၤဟဲလီၤတဘျီဃီန့ၣ် အဝဲ လီၤဃံၤဘၣ်အသးနီၤ, တဘျီဃီန့ၣ် တၢ်ကပီၤဆဲးကနၣ်ဃုကလၤ, နကတဲဝဲလၢတၢ်ကပီၤကစၢ်ယွၤအလၤကပီၤလၢ တၢ်ကပီၤမၤဆဲးဝဲပမၤတပှဲၤဝဲနီၤ, မုၢ်နာ်က့ပကွၢ်တမုာ်ဘူး, တၢ်ကပီၤန့ၣ် ဆဲးလီၤဘၣ်ဃီတဘျီဃီန့ၣ် အဝဲသတူၢ်ကလာ်န့ၣ် အဝဲဒၣ်လီၤဃံၤဝဲလၢဟီၣ်ခိၣ်လိၤန့ၣ်လီၤ. ထဲန့ၣ်ဒီးတကးဒံးဘၣ်နီၤ, လီၤဃံၤတဘျီဃီန့ၣ် အဝဲအိၣ်ဒီးတၢ်ကနီၤကစူၣ်, တၢ်ကနီၤကစူၣ်ဒီးထံၣ်ဝဲလၢ ကစၢ်ခရံာ် အဝဲလီၤဃံၤဝဲ ကွၢ်ဖဲအဆၢဖိ 3 န့ၣ်နီၤ, ဘၣ်သ့ၣ်သ့ၣ် လံာ်စီဆှံမ့ၢ်ပာ်နာ်က့ သုဝဲတၢ်န့ၣ်သုအီၣ်လီၤဘၣ် ယအီၣ်လီၤဘၣ်ဘၣ်နီၤ, ဒီးလဲၤ တၢ်ကပီၤဝးတရံးအသတူၢ်ကလာ်လီၤ. ဖဲန့ၣ် အဝဲဒၣ်လီၤဃံၤလၢဟီၣ်ခိၣ်လိၤ, ဒီးဒၣ်ဟူအတၢ်ကလုၢ်လၢအစံးဘၣ်, စီၤစီလူးဧၢ, စီၤစီလူးဧၢ, ဘၣ်မနုၤလၢနမၤအၢယၤလဲၣ်နီၤ. ဒီးအဝဲနၢ်ဟူတၢ်ကလုၢ်န့ၣ်ဘၣ်ဃီဒီး စီၤပီလူးသံကွၢ်, စီၤစီလူးသံကွၢ်, ကစၢ်ဧၢ နမ့ၢ်မတၤတဂၤလဲၣ်. ဒီးကစၢ်န့ၣ်စံးဘၣ်အီၤ ဖဲအဆၢဖိ 5 န့ၣ်နီၤ, ယမ့ၢ်ယ့ၣ်ၡူးလၢနမၤအၢအီၤ, ယမ့ၢ်ယ့ၣ်ၡူးလၢနမၤအၢအီၤတဂၤန့ၣ်လီၤ. နထူဘၣ်နီၢ်ခိၣ်ဆူန့ၣ်ကီဒိၣ်မးလီၤ. ဒီးထဲန့ၣ်ဒီးစီၤပီလူးန့ၣ် ကနီၣ်ကစူၣ်ဒီးကမုာ်ကမၣ်ဒီးစံးဝဲဒၣ်, ကစၢ်ဧၢ, ယကဘၣ်မၤဒ်လဲၣ်နီၤ. အဝဲ ဒီးကစၢ်န့ၣ်စံးဘၣ်အီၤယဲလဲၣ်, ဂဲၤဆၢထၢၣ် ဒီးလဲၤဆူတၢ်မံၤစ့ၣ်န့ၣ်, ဒီးနဘၣ်မၤတၢ်မနုၤမနုၤယကတဲနၤန့ၣ်လီၤ. ပှၤကဒီးဖဲအဆၢဖိ 7, ဒီးပှၤလၢအလဲၤ တၢ်စံးဝဲလၢ အဝဲဂဲၤဆၢထၢၣ်, ဂဲၤဆၢထၢၣ်န့ၣ် မဲာ်ချံတထံၣ်တၢ်လၢ အီၤလီၤ မဲာ်ချံန့ၣ်ကထံၣ်တၢ်မးလီၤ, တထံၣ်တၢ်လၢ အဝဲဒၣ်တထံၣ်ဘၣ်တၢ်ဘၣ်အဃိန့ၣ် ပှၤလၢအလဲၤဒီးအီၤတဖၣ်န့ၣ် တၢ်ကလုၢ်န့ၣ်နၢ်ဟူဝဲမး ဒ်လံာ်စီဆှံအတၢ်အုၣ်သးအသိးန့ၣ် တၢ်ကလုၢ်လၢအတဲဝဲ စီၤစီလူး, စီၤစီလူးဧၢ, နထူဘၣ်နီၢ်ခိၣ်ဆူန့ၣ်ကီမး. အဝဲနၢ် ပှၤတကျၢၤန့ၣ်နၢ်ဟူမး, ဘၣ်ဆၣ်ဒီးအမိၢ်လံၤမိၢ်ပှၢ်တထံၣ်ဝဲနီတဂၤ, နကထံၣ်လၢကစၢ်အံၤ ဖဲအတၢ်ဘၣ်တ့ဒ်မုၢ်တၢ်ကပီၤမးန့ၣ် ကကွၢ်တ အဝဲကကွၢ်ဝဲဧါ. ထဲန့ၣ်ဒီးအဝဲဂဲၤဆၢထၢၣ်ဝဲဒၣ် အိၣ်ဘီၣ်ကလာ်ဒီးအသးလီၤကတုၤဝဲတသ့န့ၣ်လီၤ တဲဝဲဒၣ်. ထဲန့ၣ်ဒီးစီၤစီလူးဂဲၤဆၢထၢၣ်ဟီၣ်ခိၣ်အဖီခိၣ်ဒီးစိာ်ဒီးအမဲာ်သး တထံၣ်ပှၤနီတဂၤလီၤ. ပှၤလၢလဲၤဒီးအီၤတဖၣ်န့ၣ် မူအီၤဒီးဆူအဆူတၢ်မံၤစ့ၣ်အပူၤန့ၣ်လီၤ. ဒီးအဝဲ 3 နံၣ်အတီၢ်ပူၤန့ၣ် တုၤလၢဝ့ၢ်တၢ်မံၤစ့ၣ်န့ၣ်ဒီး တထံၣ်တၢ်ဘၣ်, ဒီးတအီၣ်တအီတၢ်နီတမံၤဘၣ်. ဒီးဖဲအတုၤလၢ တၢ်လီၢ်အမံၤဝဲ ကျဲအမံၤလၢဝ့ၢ်တၢ်ဘျၢ, တၢ်ဘျၢ, အဝဲဒၣ်လဲၤတ့ၢ်ဝဲဒၣ်လၢပှၤယူဒၤဖိအဟံၣ်ပူၤန့ၣ်လီၤ. ထဲန့ၣ်ဒီးလၢဝ့ၢ်အပူၤဝဲန့ၣ် အိၣ်ဝဲဒၣ်ဒီး ပှၤထံၣ်တၢ် ဝံစီၤအနၤနံ, ကစၢ်ယွၤကတိၤတၢ်ဒီးအီၤ ဖဲဒၤမံးစ့းန့ၣ် အပျဲၢ် စီၤအနၤနံဧၢ, ဖဲန့ၣ်အတၢ်လၢဝံဆိဒီးတၢ်ထံၣ်လၢညါထံၣ်ဝဲမး, ဖဲအဆၢဖိ 10 န့ၣ်, ဖဲဒၤမံးစ့းအပူၤန့ၣ် အပျဲၢ်အဘီၣ်ကိးဝဲလၢစီၤအနၤနံန့ၣ်အိၣ်ဝဲတဂၤလီၤ. အဝဲထံၣ်တၢ်လၢညါခွါပူၤ, ဒီးစံးဘၣ်အီၤလၢ အဝဲစံးဆၢဝဲကွၢ်ကွၢ်ယၤလီၤ. အကစၢ်ယ့ၣ်ၡူးကစၢ်န့ၣ်တဲတၢ်ဒီး စီၤအနၤနံဧၢ, အဝဲစံးဆၢဝဲလဲၣ်န့ၣ်, စံးဆၢဝဲ ကွၢ်ကွၢ်ယၤလီၤ. ဖဲန့ၣ်ဒီးကစၢ်စံးအီၤ ဂဲၤဆၢထၢၣ် လဲၤဆူ ကျဲကိးဝဲလၢတၢ်ဘျၢ, ဒီးဃုပှၤတၢ်စူၤဖိအမံၤစီၤစီလူး လၢပှၤယူဒၤဖိအဟံၣ်ပူၤန့ၣ်တက့ၢ်. နလဲၤအခါန့ၣ် နကထံၣ်ဘၣ်လၢအဝဲဘၣ်တၢ်န့ၣ်လီၤ. စီၤစီလူးစ့ၢ်ကီးထံၣ်တၢ်လၢညါခီအပူၤလီၤ. ထံၣ်ဝဲလၢ ပှၤမံၤစီၤအနနံတဂၤန့ၣ် ဟဲလၢအစုလိၤ, အဟဲဒီးပာ်ဒီးအစုလၢအလိၤန့ၣ်လီၤ. ဒီးတၢ်စံးဝဲလၢ တုၤမ့ၢ်ကစၢ်အကလုၢ်, ကစၢ်အကလုၢ်ဘၣ် စီၤအနနံန့ၣ် အဝဲလဲၤဆူလဲၤဃုဝဲဒၣ်လၢ လဲၤလီၤဒီးအဝဲထံၣ်ဝဲဒၣ် စီၤအနနံဂ့ၤလီၤမးဒီး ပှၤတဂၤအံၤ နတဲ နမၢယလဲၤဆူအအိၣ်န့ၣ် ပှၤတဂၤန့ၣ်မ့ၢ်မၤသံပှၤခရံာ်ဖိလီၤ. ဒီးပလဲၤဆူအအိၣ်န့ၣ် ဘၣ်ကဘူၣ်ဘၣ် စီၤအနနံနာ်က့ တဲကစၢ်ဒီး ယနၢ်ဟူလၢအိၣ်လၢဝ့ၢ်ယရူၤၡလ့ၣ်အခါန့ၣ် မၤအၢမၤသီဝဲ ပှၤအါဂၤတကးဒံးဘၣ် ဖီၣ်စုဝဲပိာ်မုၣ်ဂ့ၤ ပိာ်ခွါမုၣ်ဂ့ၤ သူၣ်က့သးပှၢ်ဂ့ၤ နဟဲက့ၤဆှၢဝဲဆူ ဒၢနုာ်ဝဲလၢပိာ်အပူၤန့ၣ်လီၤ. ဒီးအတဲ လဲၤခီဖျိဒၣ်, လဲၤ, တဘၣ်ဂ့ၤလီၤတဂ့ၤ, လဲၤခီဒ်ယမၢနၤန့ၣ် အဝဲဒၣ်န့ၣ် ကမ့ၢ်တၢ်ဃုထၢသးအပှ့ၤလၢယဂီၢ်, လၢအကစိာ်ယမံၤဆူပှၤကလုာ်တဖၣ်အကျါ, ဒီးစီၤပၤတဖၣ်အကျါ, ဒီးပှၤအံၣ်စရ့လးဖိအမဲာ်ညါန့ၣ်လီၤ. ဒ်ကစၢ်အကလုၢ်လီၤဘၣ်အသိးန့ၣ် တဲကဒီးဝဲဖဲ 16 န့ၣ်မး ယတဲဒၣ်မ့ၢ်လဲၤခိၣ်ခံနၤ သုဖးနၢ်ပၢၢ်လံမး, အဝဲဒၣ်န့ၣ် ကဘၣ်ဒီးတၢ်လၢယမံၤအဃိဆံးအါဆံးအါန့ၣ် ယကဒုးနဲၣ်နၤန့ၣ်လီၤ. ဖဲန့ၣ်ဒီးဖဲအဆၢဖိ 17 န့ၣ် စီၤအနနံ ဟးထီၣ်ဒီးလဲၤဝဲဆူ ဒ်ကစၢ်တဲဘၣ်အီၤဝံၤ ပှၤတဂၤအဟံၣ်န့ၣ်ဒီး လဲၤဝဲဖဲန့ၣ်ဒီး အဝဲလဲၤဝဲဆူ အလဲၤထံၣ်ဝဲလီၤမး, လဲၤထံၣ်ဝဲစီၤစီလူးအိၣ်လၢ ပှၤတၢ်စူၤဖိအဟံၣ်, ပှၤယူဒၤဖိအဟံၣ်တဖျၢၣ်န့ၣ်အပူၤ, လဲၤထံၣ်န့ၢ်ဝဲန့ၣ်လီၤ. တဲအဝဲလဲၤနုာ်လီၤကျဲ, လဲၤနုာ်လီၤဝဲဒီး လဲၤထံၣ်ဝဲဒီးဖဲန့ၣ် စီၤစီလူးတဲဒၣ်ဒီး စီၤစီလူးဧၢ, မး လဲၤထံၣ်ဝဲဒီး ပာ်ထီၣ်ဝဲအစုလိၤဒီးစံးဝဲယဲလဲၣ်န့ၣ်, ဒီပုၢ်ဝဲၢ်စီၤစီလူးဧၢ, ကစၢ်လၢအအိၣ်ဖျါလၢ နမဲာ်ညါလၢနဟဲလၢကျဲပူၤန့ၣ် မၢယဟဲဆူနအိၣ်, ဒ်သိးဒီးနကထံၣ်က့ၤတၢ်ဒီးနကဝဲဒီးသးစီဆှံန့ၣ်လီၤ. ဒီးဖဲန့ၣ်တကီၢ်ခါန့ၣ် အဝဲအပာ်ဝဲအစုလၢ စီၤစီလူးအလိၤန့ၣ်ဒီး တဘျီဃီန့ၣ် အမဲာ်ချံအလိၤန့ၣ်ဝဲဒၣ် လီၤတဲာ်ဒ်သိးတၢ်ဒံၣ်, တၢ်အမဲာ်ညါအသဒံအသိး, အသဒံအဘ့ၣ်ဝဲန့ၣ်မး သုဝဲမ့ၢ်ကိးန့ၣ်, အဝဲဒၣ်ထံၣ်ထီၣ်က့ၤတၢ်တကီၢ်ခါ, ဒီးဖဲန့ၣ်ဒီးဝဲဆၢထၢၣ်ဒီးဒီဘျုးအသးန့ၣ်, ဒီးတကးဒံးဘၣ် အီၣ်တၢ်အီတၢ်, ဒီးအဂံၢ်ဆူၣ်ဘါဆူၣ်ထီၣ်က့ၤ တၢ်ဒီးတၢ်လဲၤခီဖျိဒံး, အဝဲအိးထီၣ်က့ၤတၢ်ဒီးအဂံၢ်အဘါထီၣ်က့ၤန့ၣ်လီၤ. ပထံၣ်ဘၣ်ပှၤတဂၤမၤအၢပှၤခရံာ်ဖိမး, စိၤလၢအညါနာ်က့မၤအၢ, စိၤလၢခဲအံၤနာ်က့က့ၤ အိၣ်လီၤ, အိၣ်ဝဲလီၤအဃိသတးဒီး မၤအၢထဲလဲၣ်ထဲလဲၣ် ကစၢ်တၢ်သးခုကစီၣ်န့ၣ်တလီၤမၢ်ဘၣ်. ဒ်ကစၢ်ဟ့ၣ်လီၤအီၤ မူဒါအသိးန့ၣ် စီၤပီလူးအနီၢ်ကစၢ်လၢခံအဝဲလဲၤအမံၤလဲၤကလၢ စီၤပီလူးမး, ဒီးစိာ်ဝဲကစၢ်ခရံာ်အမံၤန့ၣ်လီၤ. ဒီးဘျုးအဝဲဘၣ်တၢ်မၤအၢမၤနးအီၤ, ဒ်ကဲထီၣ်ခရံာ်အပျဲၢ်ဘၣ်ဒီး အဝဲဘၣ်တူၢ်ကဒါက့ၤဒီးတၢ်မၤ လၢစီၤပၤအမဲာ်ညါ ဒီးတဘျီပှၤတီအီၤလဲၤအီၤ ဘၣ်မနုၤန့ၣ် ကဲတၢ်ဃုထၢအသပှ့ၤလံဒီးမး, အဃိန့ၣ် လၢပတၢ်အိၣ်မူပူၤစ့ၢ်ကီး ပကဘၣ်တူၢ်တၢ်ဒ်စီၤစီလူး အိၣ်ဝဲန့ၣ်လီၤ. ဒီးဖဲယအိၣ်လၢမူဒီးအခါန့ၣ် ကတဲသု ယၤန့ၣ် ပှၤကိးယၤသရၣ်မုၣ် ပှၤကထံၣ်လိာ်ယၤဘူညါ သ့ၣ်ညါနီတမံၤဘၣ်. ဒ်အပံသီရ့တဲဒီး ခဲအံၤယဲယသ့ၣ်ညါနီတမံၤလီၤ ယသ့ၣ်ညါဘၣ်တဲ ပှၤကိးယၤသရၣ်မုၣ်ဒီး ယကလဲၤဆူဝ့ၢ်ပကၠီၤပူၤန့ၣ် ယကဒၢးကါဝဲ ယကအီၣ်ဒီးယလၢယအီၣ်ဒီးတဘၣ်, တၢ်အံၤတၢ်ကီ ပှၤကညီကိးယၤလၢသရၣ်မုၣ် ယကအီၣ်ဒီးကါဒ်သိးဒီးကဒၢးခဲခဲအံၤမး, အီၣ်တဘၣ်ဘၣ်, အီၣ်တဘၣ်ဘၣ်ဒီး ယဃုမၤသးပာ်ဒီးသုးခိၣ်လၢကၠိအမါတဂၤ, ကွၢ် သုးခိၣ်လၢကၠိအမါတဂၤဒီး အနီၢ်အံၤန့ၣ် ယကိးလၢနီၢ်နီၢ်အဘီန့ၣ်ကစၢ်န့ၣ်ယၤန့ၣ်, ပှၤကသ့ၣ်ညါလၢ ယကဲသရၣ်မုၣ်ဒီး ယအီၣ်ဖဲယအီၣ်ဒီး ကါန့ၣ် အကပၤန့ၣ်မ့ၢ်လၢပကဟးထီၣ်အလီၢ် အပဲတြီန့ၣ်တပၤဘၣ်. လဲၤဆ့ၣ်, ယကလဲၤဆ့ၣ်နီၤဆိလၢ driver ကပၤန့ၣ် လၢယမဲာ်ညါဆူ အခီပညီန့ၣ် မ့ၢ်စံးအသး, အဝဲမ့ၢ်ဟးထီၣ်ဆိဒီး ယကကွၢ်နီၣ်အဝဲတၢ်ဒုးမး, ယကကွၢ်နီၣ် အဝဲအီၣ်တပဲတြီယဲလဲၣ်နီၤ. အဃိန့ၣ် တၢ်တအိၣ်ဘၣ်အလီၢ်ဒီး ဘျုးတအိၣ်ဘၣ်ဒီး ဆီအံၤထီၣ်ထီအလီၢ်ဒီး ပမၤဒ်န့ၣ်, ဒီးယလဲၤတုၤသီမူဒီးန့ၣ် ဖိသၣ်ကဲန့ၣ် အလုၢ်အလၢ်ဟးဂီၤမး, ဟး, ဘၣ်လဲၣ်ဖိသၣ်ကဲန့ၣ် အိၣ်ဘှံးနံၤန့ၣ် ဆိကမိၣ် လဲၤဆူတကွံကျိဒီး သုလဲၤမၤမလီၢ် ပလဲၤဘါယွၤ, ဟၢ ပကလဲၤ, ဖဲန့ၣ်ခါန့ၣ် ပှၤတဟ့ၣ်ယၤမူဒါလၢယကဘၣ် table လၢၤဘၣ်မး ဖိသၣ် လၢဟဲမၤလိအလၢ ကၠိဝဲန့ၣ် လၢသဝီပူၤဝဲန့ၣ်, အဝဲလၢခံဒီး ယလဲၤကွၢ်အဝဲသ့ၣ်လဲၤမး, မ့မ့ၢ်လဲၤတဆးဝံၤတဆး ဟးလိာ်ကွဲဒီးကန့ၣ်လီၤ. ဟၢ ယတဲန့ၣ်သုတၢ်ခါယမၤကဲသ့ဧါ ယတဲ, ဝဲအိၣ်ဘှံးနံၤန့ၣ် ပအိၣ်လၢတၢ်ဘါယွၤသရိာ်, ဒီးပဘူၣ်ထီၣ်ဘါယွၤ မၤဘၣ်ဘၣ်အဲၣ် ဟးလိာ်ကွဲ ဟးလိာ်ကွဲ, လၢခံဒီး ဖိဆၣ်ခိၣ်န့ၣ်ဟ့ၣ်ယၤမူဒါလၢယကဲ border အီၤ, ကဲန့ၣ်မး ယထီၣ်က့ၤတၢ်ဒုးန့ၣ် ဘှံးနံၤတၢ်မၤလိထီၣ်က့ၤဝဲ မၤလိမၤလိဒီးကၠီဒီဒီ, ဒီးအမိၢ်အပၢ်သ့ၣ်ဆှၢဒီးလဲၤဘၣ်ဖဲညါဒီး တသ့ဒီးတၢ်နီတမံၤဘၣ်ဒီး, အဃိန့ၣ်မး ဘျုးတအိၣ်ဆီအံၤထီၣ်ထီလီၤန့ၣ် ယဲယမ့ၢ်ပှၤကန့ၣ်, ယမ့ၢ်ဘၣ်အိၣ်လၢကီၢ်ပယီၤန့ၣ် တၢ်ကရၢထုးယၤလၢသရၣ်မုၣ်လဲၣ်. နာ်က့ကစၢ်ယွၤန့ၣ်အိၣ်ဒီးတၢ်တီပာ်, တၢ်တီပာ်, အိၣ်ဒီးယဟဲက့ၤကဒါက့ၤဒီး လၢဒိးခးသဲးစခါဖဲသီပာ်, ဖဲဒိးခးသဲးစခါသီပာ်န့ၣ်, ပညီလဲၤဟ့ၣ်နီၤလီၤပှၤခဲဒၣ်ဆိၣ်မး, အိၣ်ဒီးတၢ်ခါန့ၣ် ပညီဘၣ်မၤလၢမၤဘၣ်ဘၣ်, အဃိယဲယမၤဘၣ်ဘၣ်, ပှၤကၠိဖိမုၣ်ယမၤ, မၤဒၣ်သုဝဲ, လၢခံမး ယထံၣ်လၢအဝဲသ့ၣ်မၤဒ်န့ၣ် ယမၤက့ၤလီၤ. ပကဲသရၣ်ကကန့ၣ် သုကဆိကမိၣ်, နာ်က့ကစၢ်န့ၣ် ကစၢ်ယွၤန့ၣ် တပာ်တ့ၢ်ယၤဘၣ်နီၤ, ဟ့ၣ်ယၤမူဒါထီန့ၢ်ထီဒီး, ထီန့ၢ်ထီဒီး, ဒီးဖဲန့ၣ်အခါယအိၣ်လၢတၢ်ပၢဆှၢတၢ်လီၢ်, ယကဲ ပှၤပၢၤစ့တၢ်အိၣ်ဖှိၣ် ပှၤပၢၤစ့, တၢ်အိၣ်ဖှိၣ်ပှၤပၢၤစ့ပၢၤစ့လီၤ. လဲၤထီၣ်ကၠိဝံၤလီၤ, တိၢ်ဃုတုပညါန့ၣ်ဝံၤ, ဝံၤ, တၢ်ပှၤပၢၤစ့စံးဝဲဒၣ်ဒီး, ဝံၤ, ဖဲန့ၣ်ဒီး ဝံၤဒီး ယဝံၤတၢ်န့ၣ်, အလၢခံပာ်ကဒီးယၤလၢပိာ်မုၣ်ကရၢ, ဒီးသုတၢ်အံၤသုဟ့ၣ်ယၤမူဒါဃုဖဲညါ ယကမၤဒ်လဲၣ်, ဘၣ်ဆၣ်ဒီး ဒ်အဝဲသ့ၣ်ဟ့ၣ်ယၤမူဒါသရိာ် ယမၤ, ယမၤဒီးယထံၣ်ဘၣ်လၢပှၤကၠိဖိကန့ၣ်, သုထံၣ်ဘၣ်လီၤ, အိၣ်လၢအမဲရကၤတနီၤ ဟီၣ်ခိၣ်ချၢဒီဘ့ၣ်ညါတနီၤလီၤ. အဝဲဒီးတဘျီဘၣ်ကဲဒီးစံၣ်ညီၣ်ကွီၢ်, တမၤနီၢ်က့နီၢ်ခီသုဟးဃုမုၢ်တၢ်, ပှၤမ့ၢ်အ့ၣ်လိာ်သးဒီးဘၣ်တဲလီၤဘၣ်, ဒီးအဒိၣ်ကတၢၢ်တခါယကဟ့ၣ်ဒုးသ့ၣ်ညါ, လၢညါန့ၣ်ယဃ့လဲၤဆူ ယလၢယသးစၢ်ခါ ယကလဲၤလၢမၤလိလံာ်စီဆှံကၠိ, ယပၢ်ဟီန့ၣ် ယသ့ၣ်ညါအံၤ ဘၣ်မနုၤတအဲၣ်ဒိးပအိၣ်ဟးလၢဃုဘၣ်, အဲၣ်ဒိးဝဲလၢပဘၣ်အိၣ်ဒီးလၢအမဲာ်ညါတကးန့ၣ်, ဒီးပမ့ၢ်တဟးဘၣ်ဒီးပကသ့ဒီးပူၤဘၣ်ပသ့ဖဲလဲၣ်, ဒီးဘၣ်ဆၣ်ဒီး မုၢ်တနံၤကစၢ်ယွၤဃုထၢယၤ လၢယဘၣ်ဟဲဆူ တၢ်မနုၤမး, ယကဘၣ်ဟဲဆူတၢ်ပၢဆှၢအလီၢ်, ဒီးယကဘၣ်ထဲက့ၤပှၤဖိသၣ်, ဒီးဒုးဒိၣ်ထီၣ်အဝဲသ့ၣ်လၢတၢ်ကဘီယူၤသ့ၣ်နီၤ, ဖဲပမၤလိတၢ်ခါန့ၣ် ပသရၣ်သ့ၣ်ဆိးပာ်ကိးနံၤဒဲးလီၤ. ဒီးအလီၤဆီဒၣ်တၢ် စီၤအဲၣ်ဒဲးအပၢ်န့ၣ် သရၣ် ပှၤဒီးနီၢ်က့န့ၣ်ဘၣ်လီၤဘၣ်ဖိသၣ်ဃံယသးပညီမးနီၤ, မၤတဘၣ်ဘၣ် သု ပမၤလိတၢ် သုတသိၣ်လိယၤကၠီဒီဒီဘၣ်, သုတသိၣ်လိယၤကၠီဒီဒီ အိၣ်ထဲသုအ့ၣ်လိာ်ပှဲၤပှၤကၠိဖိလီၤအဃိန့ၣ်, မုၢ်တနံၤ ယမ့ၢ်ကဲဘၣ်သရၣ်န့ၣ်, ထဲယသ့ထဲအံၤန့ၣ် ယကသိၣ်လိတုၤလၢ ယပျဲၢ်ကန့ၣ်ကၠီအဖျိးကၠိန့ၣ်ယၤ အဃိန့ၣ် ယဟဲဖဲသီပာ်န့ၣ်မၤလီၤ, မၤလၢလုၢ်ကုၢ်သီပာ် မိၢ်ဒီးလုၢ်ကုၢ်သီပာ်န့ၣ် မၤအဂ့ၤကတၢၢ်တုၤလၢဟဲဖဲတဆူနီၤ, ဖဲယအိၣ်လၢတၢ်ပၢဆှၢတၢ်လီၢ်နီၤ, ယအိၣ်သ့ၣ်နီၣ်ဒီးက့ၤတဘျီနီၤ, တၢ်ဃုထၢ ဘၣ်ထွဲဒီးတၢ်ဃုထၢအသပၢၤဝံၤ တၢ်ကလုၢ်ဟဲလီၤဘီ, ယဲယသ့ၣ်ညါနီတမံၤ နသိၣ်လိအသး နကသ့ၣ်ညါမလဲၣ်, ဟါခီလီၤန့ၣ် ပှၤကိးလီၤပှၤဒီး, အခဲကဲကနံၣ်အံၤန့ၣ် တဲဝဲဒၣ်, သုးရ့ၣ်ပှၤ ယိၤထၢၣ်မူန့ၣ် ပကတဲလၢတၢ်ဒုးဖီလာ် လၢပှၤကညီန့ၣ်, ဖုဒၣ်န့ၣ်လီၤ, ဝဲၤဒၢးခိၣ်, အဝဲၤဒၢးခိၣ်တဂၤန့ၣ် ပှၤက့ၤတဲဝဲအီၣ်မ့ၤအီထံဘၣ်, တစံးတၢ်ညီဘၣ်, အိၣ်လၢဒၢးပူၤလီၤ, ဝံၤဒီးဆှၢဝဲတၢ်ကလုၢ်လၢကီၢ်ရ့ၣ်လၢ အဟးဒီးတၢ်ပၢၢ်ဆၢလံ, အဃိန့ၣ် ပှၤကမၢကမၣ်ဒီဘူးညါလီၤ. ဝံၤဒီးအဃိန့ၣ် ဝဲယဲတသ့ၣ်ညါဘၣ်, ဖဲန့ၣ်ဒီး ဟါခီလီၤဒီးပှၤကညီကိးပှၤ, ဘၣ်ဃိန့ၣ် ပှၤဘၣ် ဟဲဒီးလဲၤဒီးလဲၤကွဲးနီၣ်ဘၣ်, ဒီးတၢ်အံၤဒ်လီၤ ပမၤကမၣ်တၢ်မနုၤလီၤ, ပှၤသုး လၢမၤတၢ်လၢသုးကဒါဘၣ်တဲအိၣ်ဒီးဆီလီၤဘံသ့ၣ်မ့ၢ်တၢ်မၤ, ပျံၤသ့ယဲ, ယပျံၤပတၢ်ဒီတဂၤ, တမၤကမၣ်တၢ်နီတမံၤ, ဘၣ်ဃိန့ၣ် အိၣ်ဒီးလဲၤဒီးလဲၤကွဲးကွဲးနီၣ်ဝဲ, တဲန့ၣ် ယဆိကမိၣ်လၢယသး, ယတသံကွၢ်ဘၣ် ယဆ့ၣ်နီၤလီၤဃဲ, ဒီးမ့ၢ်ပှၤအိးထီၣ်တၢ်ဂ့ၢ်မိၢ်, တဲဝဲမ့ၢ်ဒီး ခဲကနံၣ်အံၤန့ၣ် ပဝဲၤဒၢးခိၣ်တဂၤန့ၣ် တတီၤဒုလၢၤဘၣ်, တအီၣ်ဒၣ်ဘၣ်, တစံးတၢ်ဒီးပှၤဘၣ် အိၣ်လၢအနွံလံ, ကဟးဒီးဆှၢလီၤပျံၤသကုၤလၢ ကီၢ်ရ့ၣ်သ့ၣ်မတၤဒီး ပှၤကမၢကမၣ် လၢတၢ်မနုၤအဂ့ၢ်အကျိၤ, ဖဲန့ၣ်ဒီးလၢယကပၤအိၣ်ဒီးသရၣ်မုၣ်ခံဂၤ, ကၠိသရၣ်မုၣ်တဂၤ, ဒီးကသံၣ်သရၣ်မုၣ်တဂၤ, ကသံၣ်သရၣ်မုၣ်န့ၣ် သုးကသံၣ်သရၣ်မုၣ်လီၤ. အနီၢ် ပှၤတဲဒီးလၢတတဲတတဲနီၤလၢခံဒီး တၢ်အံၤန့ၣ် ပဘၣ်လဲၤဃ့ၢ်လီၤက့ၤလီၤမး, ဒီးယတဲန့ၣ်ပတၢ်ကလဲၤဒီးအဝဲသ့ၣ်လီၤ, အဝဲသ့ၣ်ဘၣ်လဲၤသ့ၣ်မၤကမၣ်တၢ်ဒီးယတဲန့ၣ်, ဒီးထဲန့ၣ်ဒီးတဲဝဲ, နဲန့ၣ်ကဲကၠိသရၣ်မုၣ်ဒီးပိာ်မုၣ်ကရၢန့ၣ် နဘၣ်လဲၤယဝဲဒၣ်, ဟ့ၣ်လီၤယၤမူဒါတၢ်န့ၣ်, ဒီးယတတဲဒၣ်လၢခိၣ်နၢ်ကျါန့ၣ် နီတခီဘၣ်, အိၣ်ဒၣ်ယသိၣ်လိဒီးပှၤကၠိဖိလီၤ. ထဲန့ၣ်ဒီး ဒ်ခိၣ်ဒၣ်ဟ့ၣ်လီၤယၤမူဒါန့ၣ် ယတဂ့ၤလီၤဘၣ်မး, ယကလဲၤလီၤ. ဒီးသရၣ်မုၣ်ခံဂၤလဲၤဘူးဘၣ်. ယတဲန့ၣ် ဒီးသုမၤကမၣ်တၢ်ဒီးသုလဲၤတဘူးလၢမနုၤဂ့ၤလဲၣ်, လဲၤမး. တဲဝဲနမ့ၢ်တလဲၤ ပလဲၤတကဲဘၣ်. ဒီးယတဲန့ၣ် ဒီးသုတလဲၤဘၣ်ဒီး ယဲတမၤကမၣ်ဒီး ဒွးတၢ်တဘၣ်နီတမံၤ. မ့ၢ်မ့ၢ်လၢ ကီၢ်ဆၣ်ရူအခီၣ်ထံးန့ၣ်, ကဲ, ယပမ့ၢ်ပှၤခရံာ်ဖိလီၤ. ပကလဲၤတဲဒၣ်နီၤ ယဲနီၤ ယတသ့ၣ်ညါတၢ်ဂ့ၢ်တၢ်ကျိၤနီတမံၤဘၣ်. ယသ့ၣ်ညါဒၣ်ဖဲပညီဟဲအိၣ်ဖှိၣ်ဖဲန့ၣ်လီၤ. ဝဲန့ၣ်ဒီး အဝဲန့ၣ်ဒီး ယတဲန့ၣ် ပကလဲၤလၢကစၢ်ယွၤဂံၢ်ဘါလီၤ. ယဲယက့ၤတဲဒၣ်တသ့ကီးဘၣ်, မ့ၢ်တီၢ်ဒၣ်မ့ၢ်တီၢ်သ့နီၤ, သိၣ်လိမ့ၢ်သိၣ်လိဘၣ်သ့, လၢတၢ်လဲၤတဲဒီးခိၣ်နၢ်ကန့ၣ် ယတဲတဘၣ်ဘၣ်အဃိဒၣ်ဒီး ယကလဲၤဒီးသုလီၤ. အဃိန့ၣ် ပဆ့ၣ် ပဘါထုကဖၣ်, ပဃ့လၢကစၢ်ယွၤကဆှၢဘၣ်လၢပတၢ်လဲၤဒီကျိၤညါ, ဒီးပတၢ်စံးတၢ်ကတိၤခဲလၢာ်ခဲဆ့ကလဲၤအသးဘၣ်ဘျီးဘၣ်ဒါ, ဒီးတၢ်ခဲလၢာ်ကအိၣ်က့ၤဝံၤတပူၤအသိးန့ၣ်, နမၤသ့လီၤဃုာ်ဆှၢဘၣ် တၢ်လဲၤလၢနဘၣ်သ့ၣ်သ့ၣ်ညါမးလၢ ပလဲၤနထီၣ်ကစၢၢ်လီၤတဖျၢၣ်လီၤ, ထီၣ်ကစၢၢ်လီၤတဖျၢၣ်, ကစၢၢ်တနၣ်ရံၣ်ညါဂၤ, လဲၤတုၤလၢသုးရ့ၣ်ရူန့ၣ်, လဲၤတုၤဝဲန့ၣ်ဘၣ် သုးဖိ ကၤတၢ်လၢ တဲလၢတၢ်ကပၤထဲန့ၣ်ဝးဝး, သရၣ်မုၣ်ဝဲဒီးကၠိသရၣ်မုၣ်န့ၣ်, ပညီသုးဖိန့ၣ်ကကွၢ် အမ့ၢ်ဆှးဒၣ်ဝဲမုၢ်ကနီၤဟဲ နမၤတၢ်ဟီန့ၣ်, ယတဲန့ၣ် နမၤကမၣ်တခီန့ၣ်, နတဲသ့, ပှၤသုးဖိဒၣ်မူဒါလၢကဘၣ်ခိးအသုးခိၣ်ဒီး ကဘၣ်ကၤဝဲလီၤ. အဃိန့ၣ် တဲဒၣ်အါနီတမံၤ, တဲနီတမံၤ မဲာ်ဆှးတဂ့ၤ, တဲဒၣ်ဒူ လၢမနုၤအဂ့ၢ်လဲၣ်န့ၣ်, တၢ်ဂ့ၢ်လီၤန့ၣ် ကဘၣ်လဲၤဖြေရှင်းန့ၣ်, ခီဖျိဒီး ပှၤ တၢ်ဖဲန့ၣ်အခါန့ၣ် သုးဖးသူအီၤန့ၣ် နကလဲၤလီၤဝံၤပူၤန့ၣ် တၢ်ကီ, အဝဲသ့ၣ်လဲၤဒိးဝဲဒၣ်, လဲၤဒိးပျးသးလၢတၢ်ဆါဟံၣ်န့ၣ် ကဟဲက့ၤအဂီၢ်ကါလၢၤဘၣ်အဃိဒီး ဘၣ်အိၣ်ခိးဒၣ်ယဲၢ်ဖိန့ၣ်, တဲတၢ်ကတိၤမ့ၢ်မ့ၢ်လၢအသးထီၣ်န့ၣ် ပှၤပိာ်မုၣ်န့ၣ် သုသ့ၣ်ညါလီၤ ယဲယတဲဒိးလၢၤဘၣ်, တဲအသးထီၣ်န့ၣ် တဲဝဲအကလုာ်ကလုာ်န့ၣ် သုးခိၣ်န့ၣ် ဘၣ်နၢ်ဟူဂ့ၤဝဲဒၣ် အသးတမုာ်ဘၣ်, မ့ၢ်ကဲအဝဲကျဲးစၢးဒၣ်, ဒီးလၢဖိသ့ၣ်လံၤသ့ၣ်အဂီၢ် ကျဲးစၢးဃုကါလၢကလဲၤအိၣ်က့ၤအဝဲသ့ၣ်လီၤ. ဘၣ်ဆၣ်ဒီးဃုကါတဘၣ်ဘၣ်, အဃိန့ၣ်တၢ်ကီတၢ်ခဲလီၤဘၣ်, အဝဲဆိကမိၣ်ဆံးလီၤက့ၤဝဲအသးလၢ ယဆိကမိၣ်မး, ဖဲန့ၣ်ဒီး အဝဲ ပလဲၤတုၤဖဲန့ၣ်ဘၣ် ပှၤအိၣ်နီတဂၤ ကဘှဲခိၣ်ဖးဒိၣ်တဘ့ၣ်, တဲန့ၣ်, ဘိ ယပာ်လၢဘိ, ဘိ ယဟံးန့ၣ် ဝံသးစူၤ, ယဟဲအိၣ်သကိးနၤသုး, အကလံၤဆၢကၢၤဒီးလီၤ, တကိးဒံးအသိၣ်လိပှၤကၠိဖိဘၣ်ဖဲအခါန့ၣ်, ဘၣ်ခီန့ၣ်, ဟဲထီၣ်လၢအံၤမး တဲ ဒီးမၤကၢ်န့ၣ်ဝံၤသ့နၤ, ပဟဲဘၣ်တၢ်ပှ့ၤပသးဘၢဘၢညါ, ဝံသးစူၤဟဲအိၣ်ကွၢ် ဟဲနုာ်လၢအံၤ, ယန့ၣ် သုးခိၣ်သုးနၢ် အလီၢ်ပတလဲၤဘၣ်တဂ့ၤန့ၣ်, အဃိန့ၣ် ဟဲထီၣ်ဟီ, ပကစံၣ်တဲၤတဲာ်ကိးတၢ်, ဟဲထီၣ်, ကိးယံာ်ယံာ် ကိးယံာ်ယံာ်ဒီး ဟဲထီၣ်ဝဲလီၤနၤ, ဟဲထီၣ်ဘၣ်ဃီန့ၣ် အဝဲဆ့ၣ်နီၤလၢပမဲာ်ညါဒ်န့ၣ်, ယဲယဆ့ၣ်နီၤဒီး ပသုးကသံၣ်သရၣ်မတဂၤ, ဒီးတၢ်မဒု ကၠိသရၣ်မတဂၤ, ယတဲန့ၣ် တဲဒၣ်သုတၢ်ဂ့ၢ်, ယတဲန့ၣ်, ယတဲန့ၣ် သုးသရၣ်, အခဲအံၤန့ၣ် ပဟဲလၢနအိၣ်အံၤလီၤ တၢ်ဂ့ၢ်တခါဝံၤလီၤအံၤန့ၣ်, ဒီးနဖိနလံၤကမၤကမၣ်နၤဒီး နကိးမးနၤ အဝဲန့ၣ်သုးနီၤဒီး နကိးတဲဘၣ်ဒီးမ့ၢ်ဝံၤလီၤအံၤန့ၣ်, လၢအဝဲတဂၤဟီဒီး ဒ်အဝဲဒၣ်ဒီး တဲကမၣ်ဘၣ်နၤဒီး ဝံသးစူၤအီၤမး, အဝဲတတဲတၢ်နီတမံၤ အိၣ်ပှၤတုၤတုၤလီၤတနံၤတၢ်နီတမံၤ, နာ်က့န့ၣ် ယသးတဟးဂီၤဘၣ်ယတဲန့ၣ်, ကဲ ခဲအံၤန့ၣ် ပကစးထီၣ်က့ၤလီၤ, ကဲ သရၣ်မုၣ် ယကၠိသရၣ်မုၣ်တဂၤယတဲန့ၣ်, နဲဃ့ပျၢ်က့ၤနတၢ်ကမၣ် လၢနမၤကမၣ်နၤ, လၢအဝဲဒၣ်ခိၣ်အံၤ, ထဲန့ၣ်တဘျီဃီန့ၣ် အဝဲဃ့ပျၢ်တၢ်လီၤ, ဝံသးစူၤမး တဲဝဲဒၣ် ပတဲကမၣ်ဘၣ်နၤန့ၣ်လီၤ, ပတဲဒၣ်ဟီ တၢ်ကတိၤတဃံတကလး တမ့ၢ်တဘှံးဘၣ်က့ၤနမ့ၢ်တဲအဃိန့ၣ် အဝဲနာ်က့ကသးဘၣ်ဒိဒီးတူၢ်တၢ်ဘၣ်မး, ထဲန့ၣ်ဒီး သရၣ်မုၣ်ဖိန့ၣ်ဃ့ကညးမး, ခဲအံၤန့ၣ်မး ပဟဲဃ့ပျၢ်က့ၤပတၢ်ကမၣ်လီၤ, နမ့ၢ်တပျၢ်ပှၤဘၣ်ဒီး ယလၢ နမ့ၢ်တပျၢ်ပှၤဘၣ်ဒီး လီၤဂာ်ဒ်ပတီၢ်ဃာ်တၢ်ပိာ်တဘျုးဒီး အိၣ်ထီၣ်ဃာ်လၢအဃိန့ၣ် ဝံသးစူၤပှၤမး, ဝံသးစူၤပှၤပျၢ် တၢ်လၢပတဲဘၣ်နၤခဲလၢာ်ခဲဆ့န့ၣ်တက့ၢ်. ထဲန့ၣ်ဒီး ယန့ၣ်ခီတဲဝံၤဒီး နပျၢ်ကဲကီးအံၤ ပှၤဖီၣ်န့ၣ်လၢအမဲာ်န့ၣ် နပျၢ်ကဲကီးအံၤတဲန့ၣ် သးပျၢ်ကဲ န့ၣ်မ့ၢ်နၤ မ့ၢ်ယမုၢ်ကဒီးတဂၤကဒီး လၢသုးသရၣ်မုၣ်ဂၤန့ၣ် ယတဲန့ၣ်မၤ တဲ တၢ်ဃီပမၤကမၣ်န့ၣ် ပဘၣ် ပတဲဘၣ်မးယန့ၣ် အဃိန့ၣ် ပျံၤတဂ့ၤ ပမ့ၢ်ဒၣ်ပှၤဖဲအံၤဒ်သိးသိးလီၤ ပမၤတၢ်ပိာ်ဆူဒ်သိးသိး အဝဲနာ်က့ဃ့ပျၢ်က့ၤအတၢ်ကမၣ်ဒီး နပျၢ်ကဲကီးဘိ ယတဲန့ၣ် ပျၢ်ကဲမး န့ၣ် ယန့ၣ် အခီၣ်ထံးန့ၣ်အုးလီၤဒံးကဲဘၣ် ထဲန့ၣ်မ့ၢ်နကၠိထံဟဲထီၣ်လၢယသးကံၢ်ပူၤတခါန့ၣ် ကစၢ်ခရံာ်သိၣ်လိပှၤမးအိၣ် ယတဲန့ၣ် သိၣ်လိပှၤ ပမ့ၢ်မၤကမၣ်တၢ်က့ၤနွံဘျီန့ၣ် ပလဲၤနွံဘျီလီၤန့ၣ် အဝဲပှၤကပျၢ် ပှၤပဘၣ်ပျၢ်ပညီတၢ်ကမၣ် အခဲအံၤနဖိနလံၤထဲတဘျီနပျၢ်ကဲဘၣ်သ့န့ၣ် ထဲမ့ၢ်အဃီန့ၣ် အဝဲတဲ ပျၢ်ကဲဝဲ မ့ၢ်တၢ်မ့ၢ် ခီပညီန့ၣ်လၢယသးပူၤန့ၣ် ယဘါထုကဖၣ်အဝံၤ နဟ့ၣ်ယၤတၢ်ဂံၢ်တၢ်ဘါ နီၢ်တၢ်သူၣ်ဒူသးဒူလၢ ဒီးနကလုၢ်ကထါသိၣ်လိပှၤလၢကဘၣ်တဲသကိးလီၤက့ၤသးအဃိန့ၣ် တၢ်ဘျုးလီၤ. ဒီးယစံးဘျုးစံးဖှိၣ်အဝဲဒၣ် လၢခံဒီးအဝဲဒိၣ်ထီၣ်က့ၤလီၤပျံၤဒီးအဝဲမၤက့ၤတၢ် ဒီးတအိၣ်လၢဒၢးပူၤလၢၤဘၣ် ဟးထီၣ်က့ၤလီၤက့ၤလၢဒ်လၢညါအသိးန့ၣ်လီၤ. တၢ်လၢပကျဲ တၢ်ယတၢ်မိၣ်ထံၣ်ဘၣ်သးန့ၣ် ဖဲန့ၣ်ယတၢ်ဖိခွါအိၣ်ဘၣ် အိၣ်ဒၣ်ယၤဒီးယဖိဒါခံဂၤလီၤ သမံသမိးဟဲတုၤဒံးဘၣ် လဲၤကျဲဒၣ်ဝဲန့ၣ် သ့ၣ်ညါလၢပလဲၤဒၣ်လၢကစၢ်ယွၤအဂံၢ်အဘါတခါ ဒီးအဝဲတခါန့ၣ် ပမ့ၢ်တဲဒၣ်လၢကစၢ်ယွၤအကလုၢ်ကထါန့ၣ် ပပျၢ်လိာ်သးကဲလီၤ. ပှၤတဂၤတဘျီအိၣ်ဒီးလဲၤကဒီး ဒီနံၣ်ညါနွံဘျီညါဒီး အဘျီ 70 ညါဒီး ဝံၤထဲတဘျီပပျၢ်ကဲယမီၤ ဒီးအၢၣ်လီၤသကိးဒီး ပဘါထုကဖၣ်ဝဲဒီး လၢခံတၢ်ခဲလၢာ်လဲၤအသးဝဲဘၣ်လီၤ. ဒီးယသးခုစံးဘျုးဘၣ်ကစၢ်ယွၤ လၢပမ့ၢ်တဟးထံၣ်တဲာ်တဲလီၤတၢ်သးခုကစီၣ်လၢသဝီတဖျၢၣ်လၢတဖျၢၣ်လၢတဖျၢၣ်ဘၣ် ဖဲပတဲဘီ သဝီတဘျုးဖျၢၣ်မး သဝီတဘျုးဖျၢၣ်ဘီဃီန့ၣ် ကနၣ်ဘျီလီၤ. ပတဲဘၣ်ကစၢ်ယွၤမၤတၢ်အဒိၣ်လၢပဂီၢ်ဒီးဃုထၢပှၤဒ်သိး တဂၤလၢပသန့ၤဒၣ်ဝဲနီၤ ပှၤကအိၣ်ဝဲအါဂၤလီၤဒ်န့ၣ်နီၤ လၢတၢ်ဃုထၢအသပၢဒ်သိး ဃုထၢကၠီကၠီလူးအသိးန့ၣ် နၤယၤနာ်က့မုၢ်တနံၤကဃုထၢဝဲလီၤ. နာ်က့ယဟဲတုၤဖဲယကဲဒံး ပှၤပုၢ်က့ဒံး နာ်က့ပုၢ်လီၤနီၤ ကၠီ ပညီတနီၤနီၤပဆိကမိၣ်ယကၠီမလၤ ယကၠီတၢ်မၤဘူၣ် ထံပူၤန့ၣ်ပာ်လီၤ. ယလဲၤတၢ်ဆါဟံၣ်အီၤဒီးယကၠီလီၤ ယအလၢယဖိဒါအိၣ်ဆူၣ်န့ၣ် ယတၢ်ထုးန့ၣ် ယလဲၤတၢ်လၢတၢ်ဟးလီၤဒီးယကၠီလီၤဘၣ်ယိကဟါမၢ် ယအဃိန့ၣ်မး ကစၢ်ယွၤတဲပဟးဖးဒီးယၤဘၣ်. ယမုၢ်နၤခီန့ၣ် ယမ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, ယနာ်က့ဘၣ်ဆူးဘၣ်ဆါမ့ၢ်ဂ့ၤ, ဃ့ထုကဖၣ်, လၢမုၢ်ခဲနံၤနၤနကအဲၣ်တိၢ်, ယဲကတိၤကိးထံကီၢ်တီၤဒဲးလီၤ. တၢ်မုၢ်ဆ့ၣ်ဒီးန့ၣ် အိၣ်တဂၤလီၤဒီး ပှၤတတဲလၢ်လၢယၤနီၢ် ယတဲဒီးယသးဝံၣ်ဒၣ်, အဃိသးဝံၣ်အုၣ်အုၣ်ဒၣ်လၢပသး, ယအိၣ်ဆူၣ်အိၣ်ချ့ဂ့ၤမး, ဒ်စီၤပီလူးဟ့ၣ်ပှၤတၢ်အဒိအတဲာ်အသိးန့ၣ်လီၤ. ကစၢ်ယွၤကတဲပှၤတဂၤတမံၤတဂၤတမံၤ, အဃိသတးဒီး မုၢ်တနံၤပနာ်လၢပှၤဖိသံဖိသၣ်ကယဲၢ်မးသူၣ်ဆးသးဘီၣ် ကကဲက့ၤတၢ်အိၣ်ဖှိၣ်အစုဒုၣ်စုတီၤမၤတၢ်ပီးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိးန့ၣ် မ့ၢ်ယတၢ်ကတိၤဟ့ၣ်ဘါလၢမုၢ်တဂီၤညါလီၤ.